နံၤလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါမ့ၤ 12 သီ 2022 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုဘၣ်ဃးဝဲဒၣ်ဒီး BGF သ့ၣ်တဖၣ်န့ၣ် အတၢ်ဟးထၢန့ၢ်ဆူၣ်ဝဲဒၣ် ပှၤကမျၢၢ် ဒီးခဲအံၤန့ၣ် တၢ်ကစီၣ်လၢ KIC ပာ်ဖျါဝဲဒၣ်လၢ အဝဲသ့ၣ်ဖီၣ်န့ၢ်ဝဲဒၣ်ပှၤသးစၢ် ပှၤပာ်ဃုာ်ဒီးဖိသၣ်ခဲလၢာ်ခဲဆ့န့ၣ် 92 ဂၤ, ဒီးပှၤလၢအတီခိၣ်ရိၣ်မဲတၢ်ဘၣ်ဃးဝဲဒၣ်လၢတၢ်ဃ့အီၣ်ကျိၣ်ဃ့အီၣ်စ့မ့ၢ်ဂ့ၤ, တၢ်ဟးဖီၣ်ဝဲဒၣ်ပီၣ်တၢ်မ့ၢ်ဂ့ၤန့ၣ် မ့ၢ်ဝဲဒၣ် BGF သုးခိၣ်လၢအမံၤမ့ၢ်ဝဲ တင်ဝင်း န့ၣ်လီၤ. အဃိသတးန့ၣ် တင်ဝင်း ဒၣ်ဝဲန့ၣ် မ့ၢ်ဝဲဒၣ် BGF သုးကျိၤ 114 1014 အခိၣ်, ဒီးအဝဲဒၣ်ဝဲန့ၣ် မ့ၢ်ဝဲဒၣ်ပှၤတဂၤလၢတီခိၣ်ရိၣ်မဲဒၣ်ဘၣ်ဃးလၢတၢ်ဃ့အီၣ်ကျိၣ်ဃ့အီၣ်စ့ တၢ်မၤန့ၢ်ဆူၣ်ဝဲဒၣ်ပှၤကမျၢၢ်. အဃိသတးန့ၣ် တင်ဝင်း ဝဲအံၤန့ၣ် တထံၣ်ဘူးအီၤနီတဘျီဘၣ်, သုမ့ၢ်သ့ၣ်ညါအီၤန့ၣ် သုဆၢန့ၢ်ယၤအဂီၢ်သ့. ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢ အဝဲသ့ၣ်ဖီၣ်ဝဲဒၣ်ပှၤကမျၢၢ်လၢ ဖၣ်အၣ်မြို့နယ် နီၤ, ဖၣ်အၣ်ကီၢ်ဆၣ်န့ၣ် အဂၤ 70, ဘ့လ့ကီၢ်ဆၣ်န့ၣ် 22 ဂၤ, ပှၤလၢအသးနံၣ်တပှဲၤဘၣ်န့ၣ် ပာ်ဃုာ်ဝဲဒၣ်လွံၢ်ဂၤ, အဝဲန့ၣ် KNU တၢ်ကစီၣ်လၢ ဘ့လ့ဝ့ၢ်ဒၣ်ဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီး တင်ဝင်း ဒၣ်ဝဲလၢအမ့ၢ်ဝဲဒၣ် BGF အသုးခိၣ်ဒီးအဝဲသုးကျိၤလၢအမၤစၢၤဝဲဒၣ် ပယီၤသုးမီၤစိရိၤသ့ၣ်တဖၣ်န့ၣ် လၢလ့က့ၤဒီး လ့က့ၤစခါဖဲန့ၣ် အဝဲသ့ၣ်ဟဲထီၣ်ဝဲဒၣ်စ့ၢ်ကီးန့ၣ် ကျဲဒီတဘိညါကယဲၢ်ပှၤလၢအထံၣ်န့ၣ် ဖီၣ်ဝဲဒၣ်လၢကဝံၤဒၣ်ပီၣ်တၢ်အဂီၢ်, ကျောက်ဖျာသဝီဖဲန့ၣ် ပှၤလၢအသးနံၣ်တပှဲၤဒံးဘၣ်န့ၣ် လွံၢ်ဂၤအဝဲသ့ၣ်ဖီၣ်ဝဲဒၣ်, ခဲလၢာ်ခဲဆ့ဖီၣ်န့ၢ်ဝဲဒၣ်ပှၤကမျၢၢ်န့ၣ် 92 ဂၤ, ဒီးတုၤလၢခဲအံၤန့ၣ် အက့ၤပျၢ်လီၤက့ၤဝဲဒၣ် တအိၣ်ဒံးဘၣ်, လၢလ့က့ၤ BGF စခါဖဲန့ၣ် အဝဲသ့ၣ်ဖီၣ်ဃာ်ဝဲဒၣ်လၢဖဲန့ၣ်, ဒီးလီၤဂာ်ဝဲဒၣ်လၢကမၢဝဲဒၣ်လၢအသ့ၣ်လၢဝံၤဝဲဒၣ်ပီၣ်တၢ်န့ၣ်လီၤ. တကးဒံးဘၣ် BGF အဖှဲၣ်သ့ၣ်တဖၣ်န့ၣ် အသူစ့ၢ်ကီးဝဲဒၣ် ပှၤကမျၢၢ်သ့ၣ်တဖၣ်လၢသုးအဂီၢ် အဝဲန့ၣ် ဘ့လ့ဝ့ၢ်တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ် လၢ KNU တၢ်လီၢ်ဒူသထူၣ်ဖဲန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ် လၢလ့က့ၤစခါဖဲန့ၣ်န့ၣ် ပယီၤသုးဒီး BGF အဖှဲၣ်သ့ၣ်တဖၣ်န့ၣ် လၢလ့က့ၤသဝီဖဲန့ၣ် ပှၤဟံၣ်ပှၤဃီသ့ၣ်မ့ၢ်ဂ့ၤ, ပှၤဆါအီၣ်တၢ်သ့ၣ်မ့ၢ်ဂ့ၤန့ၣ် ဘၣ်ဃးဒၣ်လၢတၢ်အီၣ်တၢ်အီသ့ၣ် အဝဲသ့ၣ်လဲၤနုာ်လီၤဃ့အီၣ်ဝဲတကးဒံးဘၣ် တမျိာ်တမျာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် အဝဲန့ၣ်လၢလါမ့ၤအသီ 10 ဖဲန့ၣ်စ့ၢ်ကီးန့ၣ် ဝ့တၢ်ပာ်စခါ BGF ဒီးပယီၤသုးအဖှဲၣ်န့ၣ် လဲၤနုာ်ဝဲဒၣ်လၢသဝီပူၤန့ၣ် မၤန့ၢ်ဝဲဒၣ်ပှၤဃုသးအတဲာ် 20 နီၤ, ဃုန့ၢ်ဝဲဒၣ်အဃိန့ၣ်နီၤ BGF သ့ၣ်တဖၣ်န့ၣ် အၢဒိၣ်န့ၢ်ဒံးပယီၤသုးဒံး အဝဲသ့ၣ်တဖၣ်န့ၣ် ပယီၤသုးဘုၣ်လီၤအဝဲသ့ၣ် ဒီးပယီၤသုး သိၣ်လိသီလိတၢ်လၢအတဂ့ၤတဘၣ်နီၤ. အဃိသတးန့ၣ် ခဲအံၤန့ၣ် BGF သ့ၣ်တဖၣ်န့ၣ် အသူသ့ၣ်လၤကပီၤတအိၣ်လၢၤနီတမံၤဘၣ်. မ့ၢ်ဝဲဒၣ်တမျိာ်တမျာ်ပှၤဃုအီၣ်ဘျးအီၣ်တၢ်, ဒီးမ့ၢ်ပှၤလၢအဖီၣ်န့ၢ်ဆူၣ်ဝဲဒၣ်ပှၤကမျၢၢ် ဒီးမၢအီၣ်န့ၢ်ဆူၣ်ဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် ပတဲဝဲဒၣ်သ့ လၢအပူၤကွံာ်လါမ့ၤ 8 သီအပူၤ ဟါလီၤခီစ့ၢ်ကီးန့ၣ် KNDO အဖှဲၣ်ဒီး BGF ပယီၤသုးသ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢလ့က့ၤသဝီခီၣ်ထံး, ဒီးဖဲန့ၣ်န့ၣ် BGF တပၤန့ၣ် သံဝဲဒၣ်လွံၢ်ဒု ဘၣ်ဒိဝဲဒၣ်တဒု, KNDO တပၤန့ၣ်နီၤ သုးသိၣ်ဒူဘၣ်ဒိစ့ၢ်ကီးဝဲဒၣ်တဂၤ အဝဲန့ၣ် ဒူသထူၣ်တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်န့ၣ်လီၤ. ပိာ်ထွဲထီၣ်ဝဲဒၣ်အခံဒီး BGF သ့ၣ်တဖၣ် တၢ်မၤပျံၤမၤဖုးဝဲဒၣ်ပှၤကမျၢၢ်ခီဖျိတၢ်ဖီၣ်ပီၣ်တၢ် တၢ်ဃ့အီၣ်စ့ဖီၣ်ဝဲဒၣ်ပှၤသးစၢ်သ့ၣ်တဖၣ်န့ၣ် ပှၤသးစၢ်သ့ၣ်တဖၣ်န့ၣ် ဘၣ်ဟးဃ့ၢ်ထီၣ်ကွံာ်ဝဲဒၣ် လၢစးထီၣ်ဝဲဒၣ်လၢလါမ့ၤ 2 သီန့ၣ် ဖၣ်အၣ်မြို့နယ် တဒါအူ ညောင်ကုန်း ဝဲပျၢၤသဝီဖဲန့ၣ်န့ၣ် BGF သုးခိၣ်လၢအမ့ၢ်ဝဲဒၣ် ဗိုလ်တင်ဝင်း အဖှဲၣ်သ့ၣ်တဖၣ်န့ၣ် ဖီၣ်ဝဲဒၣ်ပှၤသးစၢ်သ့ၣ်တဖၣ် ပှၤကမျၢၢ်သ့ၣ်တဖၣ်လၢဝ့တၢ်ပာ်လ့က့ၤသဝီဖဲန့ၣ်န့ၣ် မၢဝဲဒၣ်တၢ်လဲၤဝံပီၣ်တၢ်နီၤ အဝဲသ့ၣ်ဟးထၢဝဲဒၣ် ပှၤသးစၢ်လၢမၢဝဲဒၣ်နုာ်လီၤလၢ BGF သုးတကးဒံးဘၣ်န့ၣ် ဃ့အီၣ်ဝဲဒၣ်စ့သ့ၣ်တဖၣ်န့ၣ်လီၤ. ဒီးတၢ်လီၢ်ကဝီၤဖဲန့ၣ်သ့ၣ်တဖၣ် ဒ်သိး ကီၢ်လီကၠိ လဲၤပွဲ မြို့နယ် ရွှေဂုံး အ့နိသိပၣ်သဝီဖဲန့ၣ်သ့ၣ်တဖၣ်န့ၣ် ခီဖျိလၢ BGF သ့ၣ်တဖၣ်အံၤ အတၢ်မၤပျံၤမၤဖုးဝဲဒၣ်ပှၤသူၣ်ဘီၣ်သးစၢ်ပိာ်ခွါသ့ၣ်တဖၣ်န့ၣ် တဲဒၣ်ပှၤဃ့ၢ်ထီၣ်ကွံာ်ဝဲဒၣ်နီၤ ပှၤတနီၤနီၤန့ၣ် ဆှၢထီၣ်ကွံာ်ဝဲဒၣ်အဖိလၢခူပူၤဝ့ၢ်ပူၤမ့ၢ်အဟးအိၣ်ခူသူၣ်ပာ်စၢၤ ဒီးတနီၤနီၤန့ၣ် ဆှၢထီၣ်ဝဲဒၣ်လၢယိၤကီၢ်လၢအမ့ၢ်ဟးအိၣ်ခူသူၣ်ပာ်စၢၤဝဲဒၣ်. ခဲခဲအံၤန့ၣ်နီၤ တဲဒၣ်အဝဲသ့ၣ်ဖီၣ်ပှၤန့ၣ်လၢ ရွှေဂုံး ဖဲန့ၣ် မြကြီးငူ အ့နိသိပၣ် လဲၤပွဲကွ့ၣ် တုၤလီၤလၢတၢ်လီၢ်ဖဲန့ၣ်သ့ၣ် ဒီး BGF ကဲသ့ၣ်တဖၣ်န့ၣ် အဝဲသ့ၣ်စံးစ့တၢ်ဒိၣ်မး, ဒီးလၢ မြကြီးငူ ဒီတဘိန့ၣ်မ့ၢ်ဝဲဒၣ် BGF တၢ်လီၢ်န့ၣ် အဝဲသ့ၣ်မၤဖဲအဘၣ်သးမၤ ထုးထီၣ်ဝဲဒၣ်တၢ်ကလုၢ်ဖဲအဘၣ်သးထုးထီၣ်ဝဲဒၣ်, ဒီး မ့ၢ်ဝံၤန့ၣ်နီၤ ဃ့ဝဲဒၣ်ပှၤသဝီဖိသ့ၣ်တဖၣ် တနံၣ်န့ၣ်တကလီၢ် တနံၣ်ခံကလီၢ်နီၤ ခံကလီၢ်, ဒီးတကလီၢ် 105,000 ထဲန့ၣ်ညါ ဃ့ဝဲဒၣ် လၢပှၤကမျၢၢ်သ့ၣ်တဖၣ်န့ၣ် ဟံးဒူၣ်ဃီထၢတဒူၣ်တဒူၣ်န့ၣ် ဘၣ်ဟ့ၣ်ဝဲဒၣ်စ့, ဒီးပှၤလၢအဟ့ၣ်ဝဲဒၣ်တန့ၢ်ဘၣ်သ့ၣ်တဖၣ်န့ၣ် မၢဝဲဒၣ်လၢအတၢ်နုာ်လီၤဝဲဒၣ်လၢ BGF သုးအပူၤန့ၣ်လီၤ. ဒီးလၢကညီကီၢ်စဲၣ်ဖဲန့ၣ်န့ၣ် BGF သးသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤစၢၤဝဲဒၣ်ပယီၤသုးလၢ နယ်မြေရှင်းလင်းရေး နီၤ, လၢတၢ်မၤပျီတၢ်ဒီးမၤစၢၤဝဲဒၣ်ပယီၤသုး ဖဲန့ၣ်န့ၣ် အဝဲသ့ၣ်ဖီၣ်ဝဲဒၣ်ပှၤကမျၢၢ်လၢကဝံဒၣ်ပီၣ်တၢ်သ့ၣ်တဖၣ်နီၤ, ဒီးလၢကလ့ဝ့ၢ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ် သဝီဖဲန့ၣ်သ့ၣ်တဖၣ်နီၤ, ပှၤကမျၢၢ်န့ၣ် ဘၣ်ဆှၢထီၣ်ကွံာ်ဝဲဒၣ်ဒံၣ်ဖိသ့ၣ်တဖၣ်လၢတၢ်လီၢ်အဂၤ လၢမဟါအိၣ်ခူသူၣ်ဝဲဒၣ် ကဘၣ်ဟးဃ့ၢ်အုးကဒုဝဲဒၣ်လၢတၢ်လီၢ်အဂၤန့ၣ်လီၤ. လၢကညီကီၢ်စဲၣ်ပူၤဖဲန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ကိးနံၤဒဲးဃၣ်ဃၣ်လၢပယီၤသုးသ့ၣ် BGF သ့ၣ် KNLA KNDO သ့ၣ်အဘၢၣ်စၢၤဖဲန့ၣ် တၢ်ဒုးတၢ်ယၤကဲထီၣ်အဃိန့ၣ်နီၤ, ဒူသဝီအဖျၢၣ် 100 တဝဲ, သဝီအဖျၢၣ် 100 တဝဲ, ပှၤဃ့ၢ်မှံဟးဖျိးဝဲဒၣ် 10,000,000 ဘျဲၣ်ဃၣ်ဃၣ်ညါ, 10,000,000 ဘျဲၣ်ဃၣ်ဃၣ်ညါ ထီၣ်ဘးဝဲဒၣ်လံ, ဒီးအဝဲသ့ၣ်တဖၣ်လိၣ်ဘၣ်ဝဲဒၣ်တၢ်မၤစၢၤ လၢတၢ်အိၣ်တၢ်ဆိးလီၢ်လၢကသံၣ်ကသီတၢ်အီၣ်တၢ်အီ တၢ်ကွၢ်ထွဲသ့ၣ်တဖၣ်, အဝဲန့ၣ် KWO လၢအမ့ၢ်ဝဲဒၣ် ကညီပိာ်မုၣ်ကရၢတဝဲန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် လၢတၢ်စူၤလီၤဆၢကတီၢ်တၢ်ဒုးတၢ်ယၤသ့ၣ်တဖၣ်ဆဲးကဲထီၣ်ဝဲဒၣ်, ဒီးလၢပှၤကမျၢၢ်သ့ၣ်တဖၣ်ကဟးအိၣ်ကဒုအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါ လၢမူခိၣ်တၢ်စူၤထံအကျါဒီး ထံဒိၣ်ခိၣ်ယွၤသ့ၣ်တဖၣ်ဘၣ်ဟးအိၣ်ခူသူၣ်လၢခိခိၣ်ပှၢ်လၢ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲဒိၣ်နီၢ်မးန့ၣ်လီၤ. တၢ်ကစီၣ်ဆူညါတခါအံၤအီၤဒ်န့ၣ် ပာ်ဖျါထီၣ်ကဒီးဝဲဒၣ်လၢ BGF လၢအဟဲထီၣ်မၤစၢၤဝဲဒၣ်ပယီၤသုးလၢသုးက့ယဲၢ်လီၢ်ကဝီၤန့ၣ် အဝဲသ့ၣ်က့ၤလီၤဝဲဒၣ်ခဲလၢာ်ခဲဆ့ ဒီးတဲဝဲဒၣ်လၢအပၢ်မီၤဆ့သူၣ်ဒီးအဝဲကမၤလၤကပီၤဝဲဒၣ်အီၤန့ၣ်လီၤ. ဒီးတၢ်ကစီၣ်လၢ KIC တဝဲပာ်ဖျါထီၣ်ဝဲဒၣ်ဒ်အံၤ, လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်အပူၤန့ၣ် BGF အဖှဲးသ့ၣ်တဖၣ်က့ၤလီၤဝဲဒၣ်လၢသိလ့ၣ်အခိၣ် 60 ညါလၢလါမ့ၤအသီ 10 အနံၤဒၣ်ဝဲ, အဝဲသ့ၣ်ဟးထီၣ်ဝဲဒၣ် လၢက့ၤလီၤဝဲဒၣ်လၢ မြဝတီခရိုင် ရွှေကုက္ကို သဝီဖဲန့ၣ်န့ၣ် တဲဝဲဒၣ်လၢတၢ်ကမၤလၤကပီၤန့ၣ်လီၤ. ဒီးအဝဲသ့ၣ်န့ၣ် တဲဝဲဒၣ်လၢ ဘိၣ်ဆ့သူၣ် ကမၤလၤကပီၤဝဲဒၣ်အီၤ, အဝဲသ့ၣ်မ့ၢ်ဝဲဒၣ် ဘိၣ်ဆ့သူၣ် တၢ်နဲၣ်သိ အဖီလာ် BGF အဖှဲးသ့ၣ်တဖၣ် ခဲအံၤဆၢကတီၢ်န့ၣ် လၢရွှေကုက္ကို ဖဲန့ၣ်က့ၤတုၤဝဲဒၣ် လၢလါမ့ၤ 15 သီအနံၤန့ၣ် တဲဝဲဒၣ်လၢတၢ်ကမၤလၤကပီၤဝဲဒၣ်အဝဲသ့ၣ်, အဝဲန့ၣ် KNLA သုးက့တၢ သုးခိၣ်ဖးဒိၣ်တဂၤပာ်ဖျါထီၣ်ဝဲဒၣ်, ဒီး BGF အဖှဲးလၢအက့ၤလီၤဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် BGF လၢအဟဲထီၣ်စၢၤဝဲဒၣ် ပယီၤသုးအစ့ၢ်ကီးလၢသုးက့ယဲၢ်အပူၤဖဲန့ၣ် ဒီးခဲအံၤန့ၣ် တဲဒၣ်လၢအဝဲသ့ၣ်က့ၤလီၤန့ၣ် ဘူးကလၢာ်ဃၣ်ဃၣ်လံ. လၢသုးက့တၢတပၤအီၤဒ်န့ၣ် BGF အဖှဲးသ့ၣ်တဖၣ်အိၣ်ဒံးဝဲဒၣ်လီၤ. အဝဲသ့ၣ်န့ၣ်နီၤ သုးက့ ဒီး BGF လၢအအိၣ်ဝဲဒၣ်လၢသုးက့ယဲၢ်အက့ၤလီၤတပၤန့ၣ် အဝဲသ့ၣ်တက့ၤနုာ်ဝဲဒၣ်လၢသုးက့တၢအပူၤဘၣ်, က့ၤဝဲဒၣ်လၢ မြိုင်ကြီးငူ အူတီကျဲဖဲန့ၣ်တပၤ, ဒီး 15 သီအနံၤန့ၣ် တၢ်ကမၤလၤကပီၤဝဲဒၣ်အဝဲသ့ၣ်, ကမၤလၤကပီၤအဝဲသ့ၣ်လၢမတၤဒ်အဂီၢ်လဲၣ်, လၢအကဲဝဲဒၣ်ထွံၣ်လၢအမၤစၢၤဝဲဒၣ်ပယီၤသုးအတၢ်အဃိန့ၣ်, ဒီးလၢအပူၤကွံာ်တနံၤန့ၣ် လၢ social media အပူၤန့ၣ် ပှၤပာ်ဖျါထီၣ်စ့ၢ်ကီးဝဲဒၣ် တၢ်ဂီၤသ့ၣ် video မှတ်တမ်းသ့ၣ်လၢဘၣ်ဃးဝဲဒၣ်လၢ BGF က့ၤလီၤဝဲဒၣ် သုးက့ယဲၢ်အပူၤန့ၣ် BGF အဖှဲးလၢ အဟဲထီၣ်ဝဲဒၣ် အဟဲထီၣ်မၤစၢၤပယီၤသုးတဖၣ်န့ၣ် အဟးထီၣ်ကွံာ်ဝဲဒၣ် ဘၣ်ဆၣ်ဒီးဘီကၠိလဲၣ် တၢ်လီၢ်ဖဲန့ၣ်အီၤဒ်န့ၣ် BGF လၢအမ့ၢ်ဝဲဒၣ် တၢဝးတၢသၢအဖှဲးအအိၣ်တ့ၢ်ဒံးဝဲဒၣ် ဝ့ၢ်တၢ်ပာ်လ့က့ၤစခန်းဖဲန့ၣ် BGF အဖှဲးသ့ၣ်တဖၣ်အိၣ်တ့ၢ်ဝဲဒၣ်ဒ်န့ၣ်လီၤ. ဒီးခဲအံၤန့ၣ် BGF သ့ၣ်တဖၣ်ဘၣ်မနုၤဃိလၢအက့ၤလီၤဝဲလဲၣ်ဟီဒ်န့ၣ် KNLA သုးခိၣ်တဂၤဒ်န့ၣ် တဲဒၣ်လၢကမ့ၢ်ဝဲဒၣ်လၢ အဝဲသ့ၣ်ဟဲထီၣ်ဝဲဒၣ်လၢတၢ်မဲာ်ညါယံာ်လံ, တၢ်ပျၢ်လီၤလၢကကဲန့ၢ်ဝဲဒၣ်ပယီၤသုးအထွံၣ်မီၤကဲဒီး ဟဲထီၣ်အိၣ်လၢတၢ်မဲာ်ညါန့ၣ်ယံာ်လံ, ဒီးဘၣ်သ့ၣ်သ့ၣ်န့ၣ် လၢပယီၤသုးတပၤအီၤဒ်န့ၣ် ကထံၣ်ဝဲဒၣ်လၢ အဝဲသ့ၣ်မၢအီၣ်ဝဲဒၣ် BGF န့ၣ် အတၢ်တကျၢၤသံစ့ၢ်ကီးဘၣ် ဟဲထီၣ်လၢသုးက့ယဲၢ်ပူၤနာ်က့ တၢ်မၤတကဲထီၣ်ဘၣ်အဃိန့ၣ် မ့ၢ်လၢအက့ၤစီၤထံကွၢ်ဒီးမၢဝဲဒၣ်တၢ်က့ၤလီၤက့ၤအကဲထီၣ်ဝဲဒၣ်ဒ်န့ၣ်သ့စ့ၢ်ကီး ဘၣ်ဆၣ်ဒီးမ့မ့ၢ် BGF သ့ၣ်တဖၣ်န့ၣ် တဲဝဲဒၣ်လၢတၢ်ကမၤလၤကပီၤအီၤ လၢအဝဲမ့ၢ်က့ၤလီၤဝဲဒၣ်တဘျီညါအံၤလါမ့ၤ 15 သီအဃိန့ၣ် တနံၤညါအံၤန့ၣ် လါမ့ၤ 12 သီအဃိန့ၣ် ပကအိၣ်ခိးကွၢ်ဝဲဒၣ် တၢ်ကစီၣ်ဆူညါလၢအကဟဲထီၣ်ဝဲဒၣ်လၢလါမ့ၤ 15 သီ ဘၣ်ဃးဝဲဒၣ်လၢတၢ်ကမၤလၤကပီၤဝဲဒၣ် BGF လၢအမ့ၢ်ဝဲဒၣ်ပှၤယိကဒါဘီသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဝဲဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး. Bye bye.